ကဲ အဝဲဒီပုၢ်ဒီဝဲၢ်နီၤ, ပှၤသးပှၢ် တဲဒိတၢ်တဲဝဲ, ကၠီဟးတၢ်ထံၣ်တၢ်ထံၣ်တၢ်န့ၣ် ထံၣ်ဘၣ်လၢ ခီလံာ်ဆၣ်ဃၢၤဒီးတဲဝဲ နယၤဝၤတဘူၣ်လၢ် ယကပျးသုတၢ်လီၤတိၢ်လီၤဆီတနံၤညါအံၤနီၤ, တၢ်လၢသ့ၣ်န့ၣ်သုထံၣ်လီၤအဘီၣ်ထီၣ်တဘျီဘျီဧါ, အဝဲလၢထံကီၢ်ဝဲအံၤန့ၣ် ယကပျးသုလၢသ့ၣ်လၢအဘီၣ်ထီၣ်, ဆိတကလုာ်န့ၣ် မ့ၢ်ဆိလီၤတိၢ်လီၤဆီလီၤ နကွၢ်အံၤန့ၣ်, အထံအံၤ, အယၤဘီၣ်ဟဲဆိထီၣ်လၢလဲၣ်ထံအံၤ, အယၤဘီၣ်လၢလဲၣ်ပှၤလၢလဲၣ်န့ၣ်, အံၤန့ၣ်ထံအံၤ, အယၤဘီၣ်ထီၣ်လၢလဲၣ်အမိၢ်ပှၢ်ထူၣ်ဃီအံၤနီၤ, အယၤမိၢ်ပှၢ်ထူၣ်ဃီန့ၣ် ကွၢ်ဝဲအံၤန့ၣ် အံၤဆိထူၣ်, အယၤဘီၣ်လၢလဲၣ်ကွၢ်လၢန့ၣ် လၢန့ၣ်လၢန့ၣ်ဒီဒူၣ်လၢန့ၣ်နီၤ, လၢန့ၣ်ဒီကျါထံအံၤကွၢ်အံၤ အံၤဆိအဘီၣ်ကွၢ်အဘီၣ်ထီၣ်အံၤန့ၣ်, အဘီၣ်ထီၣ်ဒၣ်ပျံၤဒၣ်ပျဲၢ်ဒၣ်, တၢ်လီၤတိၢ်တၢ်လီၤဆီ, အဘီၣ်လဲၣ်လဲၣ်အံၤနီၤ, အံၤဆိအဘီၣ်လဲၣ်လဲၣ်, အဒ်န့ၣ်နီၤ ဒီပုၢ်ဒီဝဲၢ် ပမ့ၢ်ထံၣ်ဃာ်တၢ်လီၤဆီခဲကုာ်ခဲကုာ်မးဒီး, အဝဲပကပျးဂၤသုနီၤ, အံၤဆိအဘီၣ်လဲၣ်လဲၣ်လီၤ တကးကိးသုဘၣ်နီၤ, ကဲ ဒီပုၢ်ဒီဝဲၢ် ယကတဲပျးသုတၢ်လီၤဆီခံခါတခါနီၤ, သုမ့ၢ်တနာ်ယၤကွၢ်နီၤ, ထံတဘ့ၣ်ကီၢ်တဘ့ၣ်နၤန့ၣ် လီၤတိၢ်လီၤဆီနီၤ, တၢ်လၢပထံၣ်ဘၣ်လၢသ့ၣ်တဖၣ်န့ၣ် အဝဲဘၣ်တၢ်လီသံအီၤန့ၣ် တၢ်ဘူးတရံးအဘ့ၣ်, သ့ၣ်နာ်က့န့ၣ် အဝဲဘၣ်တၢ် အမ့ၢ်ကၤလီၤန့ၣ် ဘၣ်တၢ်ကျီအီၤလၢဃဲၤ, တၢ်ကူၣ်အီၤလၢကွါ, အဃိန့ၣ် ယကပျးန့ၢ်သုလီၤတိၢ်လီၤဆီလီၤလိၣ်လီၤလးဒိၣ်မးလီၤ ဒီပုၢ်ဝဲၢ်သ့ၣ်ကွၢ်, သ့ၣ်အကစၢ်ကူၣ်လီၤသးနီၤ, ဘျီန့ၣ် ပကကွၢ်ကဆူညါန့ၣ် ကဲဝဲလၢ သ့ၣ်အကစၢ်လီသံလီၤသးနီၤ အအံၤ, ဟဲကွၢ်ဟဲကွၢ်ဟဲကွၢ်အံၤ, ထံအံၤန့ၣ်, အအံၤသ့ၣ်ကစၢ်ကူၣ်လီၤသးအံၤန့ၣ် အအံၤအတိခိၣ်န့ၣ် အအိၣ်အခိၣ်ဆၢအံၤ, အအံၤအဖိအံၤအခိၣ်ဆၢအံၤ, အအံၤအကစၢ်ကူၣ်လီၤသးနီၤ, ကဲဘျီပကလဲၤကွၢ်လၢအကစၢ်လီလီၤသးနီၤ, ကဲပကွၢ်လၢအကစၢ်လီသံလီၤသးနီၤ အအံၤန့ၣ် နထံၣ်အကွၢ်အံၤန့ၣ်, အအံၤလၢသ့ၣ်န့ၣ် အကစၢ်လီသံလီၤသး သုမ့ၢ်တနာ်ယၤန့ၣ် သုတဲလၢဖုဘ့ၣ်ကးကြီကိးလံ, အအံၤန့ၣ် ဝးတရံးထွါလီၤ, ကဲ, အပာ်တရံးအသးလီၤအံၤန့ၣ် ကွၢ်ကွၢ်န့ၣ်, အပာ်တရံးအသး ဝးတရံးထွါဒီထိၣ်လီၤအံၤန့ၣ်, အအံၤန့ၣ် ပာ်တရံးအသးန့ၣ် ဂီၤညီလီၤလီၤ, အလီကစၢ်လီလီၤသးန့ၣ် မၤဝဲဃူဂ့ၤဒိၣ်မးနီၤ, အအံၤန့ၣ် ကွၢ်ကွၢ်ဃူဆူ အဝဲဃူဆူဖီခိၣ်ဖီလာ်သဝါလီၤအံၤန့ၣ်, အအံၤန့ၣ် အကစၢ်လီလီၤသးလဲၣ်လဲၣ်လီၤန့ၣ် အံၤန့ၣ် အအံၤစံးလီၤ တၢ်လီၤတိၢ်တၢ်လီၤဆီကဲ, အဝဲဒီပုၢ်ဒီဝဲၢ်သ့ၣ်နီၤ, ပကထံၣ်ဘျုးဒီးပဆၢဂ့ၤဆၢဝါလိာ်သးလီၤနီၤ, လၢကအံၤတထူၣ်ဟ့, အအံၤအကစၢ်လီလီၤသးအံၤထူၣ်, အအံၤထူၣ်အလီဝဲဒီးပဟဲချုးန့ၢ်အီၤဒီး အကစၢ်ယံာ်ဟါမၢ်ဝံဒီးအဃဲးအကွါ လၢကၠီဖျီနီၤ အအံၤတယံာ်ဘၣ်န့ၣ်, အဝဲသ့ၣ်အကစၢ်န့ၣ် ကကူၣ်လီၤသးလီၤ ကလီလီၤသးလီၤနီၤ, မ့ၢ်လီၤ လီၤတံၢ်လီၤဆဲးလီၤ ဒီပုၢ်ဝဲၢ်တၢ်ဘျုးကိးဂၤဒဲး ပကထံၣ်လိာ်သးတၢ်လီၤဆီဆူမဲာ်ညါမဲာ်ညါနီၤ, ကဲ ဖိသ့ၣ်လံၤသ့ၣ်, ဖုပတဲတဂၤသ့ၣ်တနာ်လီၤ ယကတဲပျးသုလီၤ, တၢ်လၢဟီၣ်ခိၣ်ချၢဆိကမိၣ်တၢ်ဖှံအီၣ်ဖီအီၣ်သ့, တၢ်ဖိကိာ်ဖိပှၤကညီလီၤ, သ့ၣ်နၤကွၢ်ကွၢ်အံၤသ့ၣ်, ဖှံဒီးဖးထီၣ်ဒံးအိၣ်ဖိဒီဒူၣ်ဒီထၢ, နထံၣ်တၢ်မိၢ်, တၢ်ဖးမ့ၢ်အိၣ်ဖျဲၣ်, တီၢ်တဘၣ်ဘၣ်တၢ်ခါဒံး, သ့ၣ်ကွၢ်ကွၢ်အံၤ ဖိလဲၣ်လဲၣ်အံၤ, လၢန့ၣ်အမိၢ်ပှၢ်, အဖးဒ်တထံၣ် ကဲနီၤ, ဘၣ်, တၢ်ဘျုးအါယံၤ, အိၣ် ဒီပုၢ်ဝဲၢ်သ့ၣ် ယကတဲပျးသုနီၤ, တၢ်သးဝံၣ်အိၣ်ဝဲတယုၢ်တဲဝဲဒၣ်, နတၢ်ယိယိဖိဃံလၤထုးန့ၢ်ယသးနီၤ, ကဲ ယကပျးသုယိယိဖိလီၤနီၤ အံၤခါဒုး, တလီၤတိၢ်လီၤဆီလၢနိးဖးဒိၣ်အနံၤန့ၣ်လီၤ, တနံၤညါန့ၣ် ခီဖျိလၢဝဲတၢ်ဆၢကတီၢ်ဝဲတၢ်ကိၢ်တၢ်ဃဲးအဃိန့ၣ် ပဟဲဟးလိာ်ကွဲန့ၣ် ဟဲဟးလိာ်ကွဲဒီးယဒိးဖုပှၤလၢအံၤနီၤ, အန့ၣ်န့ၣ် မုာ်မးနီၤ, နတၢ်ယိယိဖိဃံလၤထုးန့ၢ်ယသးနီၤ အဝဲ လၢနိးဖျၢၣ်, နိးဖျၢၣ်နာ်က့န့ၣ် ဖးဒိၣ်ဖးထီနီၤ, အဝဲကီၤလၤဝါကွဲးလၢ LAKE လံ, အကွဲးဒ်န့ၣ် LAKE လံနီၤ, မ့ၢ်ပှၤကညီန့ၣ်ကွဲးလၢနိး, အဝဲ လၢအံၤနိးဖးဒိၣ်ဖျၢၣ်နီၤ, ပယၤပျီၤန့ၣ်လီၤလီၤသးတစဲးတမှဲလီၤ, နိးဖးဒိၣ် နိးဖးဒိၣ်နီၤ, လၢအီ တဘၣ်ဆိကမိၣ်ဆံးတၢ်လီၢ်တၢ်ကျဲဝဲန့ၣ် ကွၢ်ကွၢ်ဆိလဲလဲအံၤန့ၣ်, အန့ၣ်ဆိလဲလဲန့ၣ်န့ၣ် ဆိမးဆိ ဆိမးဆိ, ဆိလဲလဲလီၤ, ဆိမးဆိလီၤ လၢန့ၣ် ဆိဖးညါထီရၣ်, တလီၤဆီဒီးပအိၣ်လၢ ကၠီကးလိာ်ကျိနၤယိၤထးညါခီ ပပၢ်ဟိၣ်အီၤကပှၤဆိပှၤဘၣ်နီၤ, ကလီၤသီၣ်ကြၢး, ကြၢးကြၢးန့ၣ် မုၢ်ဆါခီန့ၣ်မုာ်မးနီၤ, အဝဲဒုး ကွၢ်ကွၢ်နိးပှၤညါဆၢကွၢ်မဲာ်, နာ်က့အတမ့ၢ်ဒ်လၢအိၣ်ဆၢၣ်လၢပီၣ်လဲၣ်ဘၣ်နီၤ, အကဲဝဲ LAKE လံ, တၢ်တခါဃီန့ၣ် OK နီၤ ဒီပုၢ်ဒီဝဲၢ် ဒီပုၢ်ဝဲၢ်သ့ၣ်တနံၤညါအံၤန့ၣ် ပပျးန့ၢ်သုတၢ်တခါဝံၤတခါ တခါဝံၤတခါအဃိန့ၣ်, ကဲ နကွၢ်ကွၢ်, အဝဲတခွဲန့ၣ် ပာ်တ့ၢ်ညၣ်တဘ့ၣ်န့ၣ် ကဘီယၤ ကဘီယၤ, အဝဲညၣ်ကဘီယၤ နကွၢ်ကွၢ်, တခွဲဘိက့ၢ်ကွီၢ်တထံၣ် အကစၢ်ပၢၢ်မၢသးန့ၣ် ကွၢ်ကွၢ်, နထုးထီၣ်ဃာ်ညၣ်ကဘီယၤတဘ့ၣ်ဒ် နိးတဖျၢၣ်ပူၤန့ၣ် အလၢ်လၢ်လံတဖျၢၣ်အံၤအပူၤဒုး ညၣ်န့ၣ်အဒိၣ်ကတၢၢ်တၢ်တဘိဃီအံၤလီၤ နကွၢ်ကွၢ်အံၤန့ၣ်, တၢ်အံၤနက့ၤဝံကန့ၢ်ဧါ, ဟါ, နက့ၤဝံကန့ၢ်ဧါ, ဝဲ, လၢဝံဒုးတဲလၢၤဂီၢ်တဂ့ၤနီၤ, ကီၢ်ငံၢ်ကီၢ်ငါညၣ်ကဘီယၤ, ဝဲဒီးကွၢ်ထီၣ်ဃီတၢ်တဘျီဒီး, ဖျီညၣ်ဘ့ၣ်ဒိၣ်မးကလီၤ, ဟဲ, ဟဲဒီးအံၤနၤဟါ, အအံၤနၤန့ၣ်, ပှၤညၣ်တဘ့ၣ်ဒုးညၣ်, ကဲ, ကဲ ဟံးဒီး, တဲလီၤက့ၤဟီ, အဝဲပှၤပာ်ဒိၣ်ပာ်ကဲပာ်ထီမး ပာ်လုၢ်ပာ်ပှ့ၤအီၤကဲ, ကွံာ်လီၤက့ၤ, အဝဲ OK, bye bye, my friend. ဝဲသ့ၣ်ကပျးသုလံာ်တဒုးကွၢ်ဝဲသ့ၣ်တိၢ်အအိၣ်လၢသ့ၣ်ဒ့ခိၣ်န့ၣ်ထံၣ်ဧါန့ၣ်, အန့ၣ်, အဝဲဘှၣ်နီၢ်ကီၢ်လီၤ တၢ်အံၤမ့ၢ်ဘၣ်ဆၢကတီၢ်ဒုးနဟးဃုအီၤ နမဲာ်ကျိၤနတထံၣ်ဧါနီၤ, အဝဲခဲဘျီဒၣ်, အဝဲ ဘၣ်ဃးလံာ်ဘီပံတၢ်ပံဘျီ မၤတဘၣ်လၢၤငါအိၣ်န့ၣ် နထံၣ်ဧါန့ၣ်, ဒီပုၢ်ဝဲၢ်သ့ၣ်ဧၢ, တၢ်အံၤ တၢ်ပရံကီးဘၣ်လံာ်ဒုး ကွၢ်မ့ၢ်လီၤတံၢ်နီၤ, လံာ်ဖးဂီၤဒုးဒုးကွၢ် ကၠီလံအခိၣ်လံကွၢ်လီၤတၢ်လံ. ထီၣ်လံ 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 ယမၤလံ. ဒီပုၢ်ဒီဝဲၢ်သ့ၣ် တခွဲအညၣ်တဂ့ၤဘၣ်နီၤ, ပျးသုလၢထိၣ်ဒ့ၣ်ဖးဒိၣ်ခံဘ့ၣ်အံၤနီၤ, ထံၣ်အတၢ်မိၢ်ဖးအံၤနီၤ, အအံၤ ပှၤကိးလၢထိၣ်ဒ့ၣ်မံမး ထိၣ်ဒ့ၣ်ထီကိၣ်, အဝဲမၤဒၤလံအမံမး ကလၤသဲအမံထံၣ်ဧါ, ဖးဒိၣ်ကံကံနီၤအံၤ, ပှၤတဂၤမးတမၤဘူးဘၣ်နီၤ, အဝဲ လၢန့ၣ်န့ၣ် တခွဲညၣ်လၢန့ၣ်ထံၣ်ဧါ, တခွဲတညၣ်ညၣ်တအံၤနီၤ ကွၢ်တကဲမ့ၢ်တၢ်သူဖးဒိၣ်, တကဲမ့ၢ်တၢ်သူဖးဒိၣ်, ယူၤလံ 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 ယူၤလံ, ယၤ ကၠီလီၤလၢထံ လၢထံကျိန့ၣ်, ကွၢ်ငါ ကွၢ်ငါ, လၢန့ၣ်ပှၤတခွဲညၣ်လၢန့ၣ် လၢကါဖးခဲလီၤလၢန့ၣ်, အဝဲဂဲၤလိာ်ကွဲလၢန့ၣ်ခံဂၤန့ၣ်သုထံၣ်ဧါ, OK လီၤနီၤ, ဆိကမိၣ်တၢ်ဂီၤမူဒုးကကတၢၢ်ဝံၤလီၤနီၤ, ကန့ၣ်လီၤနီၤ, အဝဲ